စံးယဲၢ်ကံၣ်လိာ်သး, ယဲလၢ ပဘျၢၣ်စူၤဘၣ်ကွဲမုာ်ပှၤ ကံၣ်လိာ်သး, ယကံၣ်လိာ်သးန့ၣ် တၢ်ဂ့ၢ်တမ့ၢ်နီတမံၤဘၣ်, ဒ်သိးလၢ ထီၣ်ကဝီၤ သးကါဒ်သိးပထံဖိကီၢ်ဖိအိၣ်မး ခိၣ်ကူၣ်ဘၣ်, ပဘၣ်ကူၣ်ဘျဲယါလဲၣ်, ဒ်သိးပကဒဲကဒဲ တၢ်ကဲထီၣ်တၢ်ကူၣ်ဘၣ်ကူၣ်ဘၣ်ဃဲၣ်လီၤယါလဲၣ်, ကံၣ်လိာ်သးန့ၣ် တပီၢ်လိာ်သးဝံၤလံ, ပဘၣ်ကူၣ်ဘျဲ နံၣ်အါလါအါလံ, မ့ၢ်က့ၤကွၢ်န့ၣ် နံၣ် 70 ဘျဲၣ်, ပှၤကညီဖိလီၤတူာ်လီၤယိာ်ထဲလဲၣ်, တၢ်ကီဘၣ်ကဲထဲလဲၣ်, မ့ၢ်လၢပတၢ်ထံၣ်လိာ်သးတဂၤ တၢ်တဲပီၢ်လိာ်သးတဂၤ ကကဲထီၣ်သး, ထံၣ်လိာ်သးတၢ်ကမၣ်လဲၣ်, ပှၤတနံၤညါန့ၣ် ပမ့ၢ်ထံၣ်ပတၢ်ကမၣ်နာ်က့န့ၣ် ပထံၣ်လီၤပတၢ်ကမၣ်လီၤ. ကျွန်တော်တို့ အမိမြန်မာနိုင်ငံမှာနေတဲ့ တိုင်းရင်းသား ကချင်၊ ကယား၊ ကရင်၊ ချင်း၊ မွန်၊ ဗမာ၊ ရခိုင်၊ ရှမ်း တိုင်းရင်းသား 135 မျိုး အားလုံးရှိတဲ့ဌာနကနေ ပျော်ပျော်ရွှင်ရွှင် ငြိမ်းချမ်းနဲ့ နေနိုင်ပါစေလို့ ဒီကနေ ကျွန်တော် ဆုတောင်းပေးပါတယ်။ နောက်ပြီးတော့ ကျွန်တော်တို့ ကရင်လူမျိုးတွေလည်းပဲ ပှၤကညီ အိၣ်လၢကီၢ်ပူၤကီၢ်ချၢ အိၣ်လၢကီၢ်ချၢခဲလၢာ်, တနံၤညါန့ၣ် မ့ၢ်ဒၣ်ပမ့ၢ်ပှၤကညီဖိတဒူၣ်န့ၣ် ပကပာ်ဘျုးပာ်ပှ့ၤလီၤပသး, ပကအဲၣ်လီၤပသး, ပကပာ်ကဲလီၤပသး, ပမ့ၢ်တဘၣ်ဒီးပကဝီလီၤပသး. ပှၤကညီလၢညါ ပသးပှၢ်တၢ်တဲကၠိဝဲ ဦးဗိုလ်မြ ခဲကနံၣ်န့ၣ် ဦးဗိုလ်မြတၢ်တဲတဲဝဲဒၣ် တော်လှန်ရေးသမားဆိုတာ သတ်ရဲရမယ်၊ သေရဲရမယ်။ အဲဒါ ကျွန်တော်တို့ ဦးဗိုလ်မြစကား။ နောက်တော့ ကျွန်တော် ခွန်မူတူရဲ့ စကားအရတော့ သတ္တိရှိလို့ တော်လှန်ရေးလုပ်တယ်၊ သတ္တိရှိလို့ ငြိမ်းချမ်းရေးလုပ်တယ်။ အဲဒါ ကျွန်တော် ခွန်မူတူစကား။ နောက်တော့ ကျွန်တော် ခွန်ဆွေစဲစကား၊ ဟောမွေးအဲၣ်ပှၤအဲၣ်ဖုလဲၣ်, ဟောမွေးဒါဘၣ်မုၢ်သီမဲ, မၤစံလူကြီးတွေ မျိုးစကား ကျွန်တော်တို့ သုံးယောက်။ နောက်တော့ ကျွန်တော်တို့ နိုင်ငံတော်ဘက်မှာ ပြန်ကြည့်ရင် ပြည်ထောင်စုမပြိုကွဲရေး တို့အရေး၊ တိုင်းရင်းသားစည်းလုံးညီညွတ်မှုမပြိုကွဲရေး တို့အရေး၊ ချုပ်ခြာအာဏာတည်တံ့ခိုင်မြဲ တို့အရေး၊ တို့တာဝန်ရေးသုံးပါး ကျွန်တော်တို့အားလုံးနဲ့ မဆိုင်ဘူးလား။ ဆိုင်တယ်လေ။ တိုင်းရင်းသား ပြည်ထောင်စုပြိုကွဲတော့ ဘယ်တိုင်းရင်းသားမှ လက်ခံမှာမဟုတ်ဘူး။ လက်ခံမလား။ လက်မခံဘူး။ အဲ့ဒီဥစ္စာ စာတမ်းသုံးကြောင်းပဲ အဓိက ကျွန်တော်တို့ ကျွန်တော်တယောက်အမြင်ပေါ့နော်၊ ဒီအလယ်တစ်ချောင်းကို ကျွန်တော်တို့ တိုင်းရင်းသားစည်းလုံးညီညွတ်မှုရတဲ့နေ့ဒီ ကျွန်တော်တို့ မြန်မာနိုင်ငံ ငြိမ်းချမ်းတဲ့နေ့ပဲလို့ ပြောတယ်။ ဒါ ကျွန်တော်တယောက်တည်းမြင်၊ ဒါတည်းမြင်လည်း ရှိချင်မှရှိမှာပေါ့နော်။ ဒီစာသုံးကြောင်းကို ကျွန်တော်တို့ အလယ်တစ်ချောင်းကို စုစုစည်းကိုင်လိုက်တော့ ဒီခုထွက်မယ်လို့ ကျွန်တော်ယုံကြည်ပါတယ်။ နောက်တစ်ခု ကျွန်တော်တို့ ကော့ဖို့စောဘဦးကြီး ပြောတဲ့စကားရှိတယ်။ လက်နက်ချစကားမပြောနဲ့။ လူမျိုးရေး ထိကျိုးလို့မရှိ။ ရေတကျ ဗမာတကျ ချက်ချင်းပြ။ ရေးကချင်မှာ၊ ရေးကချင်မှာ၊ တၢ်လၢကချင်မှာဟောနေ၊ မ့ၢ်ကချင်မှာနဲ့ မ့ၢ်သွားတော့ အဲ နောက်ဆုံးစကားမ့ၢ် တမ့ၢ်လၢပကပာ်ကဲဘၣ် တမ့ၢ်ဘၣ် ပကသိကဒါလၢ ရေးတာကို ကသိရမယ်။ အယလီၤ မ့ၢ်ဧါ, ပပှၤကညီမူဒါ ပပှၤကညီကဘၣ်သ့ၣ်ညါ, ဒ်သိးလၢ ပတၢ်တရူးဘံဘူ ပတၢ်ထံၣ်လိာ်သး တဘၣ်ဘၣ်လၢ် ဒ်သိးကဘၣ်န့ၣ် ခိၣ်နၢ်ဂၤဒီး ပတဲပီၢ်တပီၢ်, တၢ်လၢကကဲထီၣ်န့ၣ် ထံဖိကီၢ်ဖိတၢ်ဂုၤတၢ်ယိာ်ဘၣ် ဒ်သိးလၢတဘၣ် ဒိထံဖိကီၢ်ဖိဒီး ပကဂုၤယါလဲၣ် ပကတဲပီၢ်ယါလဲၣ်, ပတဲလၢပမၤတၢ်လၢပှၤကလုာ်ဂီၢ်ခဲလၢာ်လီၤ. ထံဖိကီၢ်ဖိမ့ၢ်အိၣ်မုာ်ခုၣ်ဘၣ် ဃူဃူဖိးဖိး, မ့ၢ်ဒိးဘၣ်ကါဂ့ၤဂ့ၤ မ့ၢ်အိၣ်ဘၣ်ဟ့ၣ်ဂ့ၤ ပသးမုာ်ယါ, ပသးကီမုာ်လီၤ မ့ၢ်ဧါ. နၤနၤယၤပှၤပကဲအီၤသုးကျါအီၤဒီး မုၢ်ကီၢ်ဖ့တၢ်ပၢၢ်စၢၤဒုး တၢ်လ့ပစီဖိတမံၤမံၤလီၤ. ဃုလီၤတီဝဲပှီၤတီဝဲလီၤတီဃုပှီၤတီ ဃုလၢမဲာ်ညါ ဝဲလၢချၢဖံ, ကတဲဒုးတမ့ၢ်တၢ်ဝံတၢ်တဲာ်တၢ်ခဲလၢာ်ဘၣ်. အိၣ်ဒီးအဒူၣ်ဒူၣ်ဒံး, ငြိမ်းချမ်းရေးကောင်စီဒီးအိၣ်ဒံးက့ၤ, လၢကရၢမိၢ်ပှၢ်ဒီးအိၣ်ဒံးက့ၤ, လၢ DKBA BGF ကလၢမူဘၣ်တၢ်ဂၤဒံး ပကထံၣ်လိာ်သးလီၤဒီး ပတဲပီၢ်တပီၢ်, အဓိကလၢပကရင်ပြည်နယ် ဒ်သိးလၢ တၢ်လဲၤထီၣ်လဲၤထီမုၢ်ဂၢ်ဖါတံၢ် အိၣ်မုာ်ခုၣ်ဘၣ်, တၢ်လီၢ်တၢ်ကျဲ ခုၣ်လီၤကပၤလီၤ, တၢ်လဲၤထီၣ်လဲၤထီအိၣ်, ခိၣ်နၢ်မုာ်တပဲပီၢ်သးဝံၤလံ, တမ့ၢ်လၢ ထီဒုၣ်ထီဒါပှၤကညီနီတဂၤဘၣ်. ဒ်သိးလၢပတၢ်လီၢ်တၢ်ကျဲကမုာ်ခုၣ်အီၤဒီး နၤနၤယၤယၤပဘၣ်ထဲလဲၣ် ကမၤလၢတၢ်ဝံသးစူၤဒီး ပဝဲထၢၣ် ပဃူဃူ ဖဲလဲၣ်တၢ်ဝံလီၤ အိၣ်ဆိးလံ. ခိၣ်နၢ်လၢတၢ်တၢ်အိၣ်ဖှိၣ်, ဒီးခိၣ်နၢ်ဖိလၢအဟဲ တၢ်အိၣ်ဖှိၣ်ခဲလၢာ် ယွၤပာ်ကဲဘၣ်နသုကိးဂၤဒဲးလီၤ. ပှၤလၢအဂ့ၤကိးဂၤဒဲး. ပှၤညါဒီး ပထံၣ်လိာ်သး သးမုာ်မး, ကဲထီၣ်တၢ်သူၣ်ဆူၣ်သးဆူၣ်အါဒိၣ်တခါညါ, မ့မ့ၢ်ယၤန့ၣ် ထံၣ်ဘၣ်လၢ နီၢ်နီၢ်န့ၣ်န့ၣ် ပဝဲဒၣ်န့ၣ်န့ၣ် ပဟဲလီၤ အခီၣ်ထံးခါန့ၣ် တထံၣ်ဘၣ်တထံၣ်ဘၣ်လီၤ. ဒီးတၢ်မ့ၢ်သးလၢခီဖျိလၢ 2010 န့ၣ်ဒီး ထံကီၢ် အဝဲတၢ်ဂ့ၤ ထံရူၢ်ကီၢ်သဲးတၢ်ဆီတလဲသးလီၤန့ၣ် ပဝဲဒၣ်န့ၣ် ပလီၤဖးက့ၤဖဲန့ၣ်, သနာ်က့ပလီၤဖးနာ်က့ဂ့ၤန့ၣ် တမ့ၢ်လၢ အဝဲဒၣ် ဒ်သိးလၢပထံၣ်ဘၣ်လၢခိၣ်နၢ်အိၣ်အီၤ ဒ်သိးလၢပအိၣ်တကပၤ ဒီးလ့ၣ်တကပၤနာ်က့ဂ့ၤန့ၣ်န့ၣ် အဝဲတၢ်နၢ်ပၢၢ်လီၤသးဘီဘိလီၤ ပတဒူၣ်အံၤန့ၣ် အဃိန့ၣ် လၢအဝဲဒၣ် ပ BGF လၢန့ၣ်တကပၤနာ်က့လၢ တုၤအခါအံၤန့ၣ်န့ၣ် အဝဲကထီဒါပဆ့ကၤ သးနါပှၢ်လၢ DKBA BGF န့ၣ်လီၤ. တၢ်လၢ DKBA န့ၣ် ပတမၤလီၤမၢ်နီတဘျီဘၣ် ဘၣ်ဃးလၢ သူသီခါအတၢ်ပာ်ပနီၣ်န့ၣ် DKBA BGF န့ၣ် အိၣ်ထီဘိလီၤလၢသးနါပှၢ်လီၤ. အဃိန့ၣ်ဒီး ခီဖျိလၢသုဖီၣ်တၢ်ဆီတလဲသးလီၤန့ၣ် ပဝဲန့ၣ်ဒီး အဝဲန့ၣ်ဒ်သိးလၢ အဝဲဒၣ် ထံလီၢ်ကီၢ်ပူၤ ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် သုတဘၣ်သဂၢၢ်ဒီးတၢ်ဒုးတၢ်ယၤဘၣ်န့ၣ်ဒီး အဝဲန့ၣ် ဒ်သိးလၢသူသီခါ ဒ်သိးလၢပခိၣ်ပနၢ်သ့ၣ်တဖၣ်န့ၣ် အဝဲကွၢ်ကဒါလၢ အဝဲဒၣ်တၢ်မိၤတၢ်ခုၣ်ဒီး ဃုဝဲကျဲလၢ အဝဲမၤဝဲလၢ ကမျၢၢ်ဃီလီၤ. ဒ်န့ၣ်အသိးလီၤ အခါအံၤသနာ်က့ဂ့ၤန့ၣ် အဓိကန့ၣ် ပဝဲပတၢ်လဲၤကျဲန့ၣ် ပခံဒူၣ်အံၤန့ၣ် မ့ၢ်ဒၣ်တဒူၣ်ဃီလီၤ. တဒူၣ်ဃီလီၤ. ဒီးပတၢ်လဲၤကျဲနာ်က့ အဒ်သိးလိာ်သးလီၤ. ဒ်သိးလိာ်သးလီၤ. တလိၣ်လၢပကဘၣ်ခွဲးဆါလိာ်သး အၢ နၤန့ၣ် DKBA ယၤန့ၣ် BGF တမ့ၢ်ဘၣ်, တမ့ၢ်ဘၣ်. နီၢ်နီၢ်န့ၣ် ပတၢ်လဲၤကျဲန့ၣ် ဒ်သိး ပအဲၣ်ဒိး ပထံလီၢ်ကီၢ်ပူၤ တၢ်မိၤတၢ်ခုၣ်ကအိၣ်ထီၣ်, ပထံလီၢ်ကီၢ်ပူၤ တၢ်ဂုၤထီၣ်သီထီၣ်ကအိၣ်ထီၣ်, ပကမျၢၢ်သ့ၣ်တဖၣ်န့ၣ် ကအိၣ်ဘၣ်ဒၣ်ဝဲမုာ်မုာ်ခုၣ်ခုၣ်, ကမံဘၣ်ဒၣ်ဝဲမုာ်မုာ်ခုၣ်ခုၣ်, ကဖံးအီၣ်မၤအီၣ်ဘၣ်ဒၣ်ဝဲမုာ်မုာ်ခုၣ်ခုၣ်, ဖိဒံပဖိပလံၤသ့ၣ်တဖၣ်န့ၣ် ကမၤလိမၤဒိးဘၣ်ဒၣ်ဝဲမုာ်မုာ်ခုၣ်ခုၣ်. ဘၣ်မနုၤလဲၣ်န့ၣ် ပဝဲပပှၤကညီတကလုာ်အံၤန့ၣ် ပနံၣ် 70 ဘျဲၣ်န့ၣ် တုၤခါအံၤန့ၣ် ပဒုက္ခသည်န့ၣ်အိၣ်ဒံး. အဃိန့ၣ် ပဒုက္ခသည်လၢလီၢ်လံၤတဖၣ်န့ၣ်အိၣ်ဒံးန့ၣ်န့ၣ် ပမ့ၢ်ဘၣ်တဲလၢတၢ်အဃိန့ၣ် ပတအဲၣ်ဒိးလဲၣ်လၢ ပကမျၢၢ်သ့ၣ်တဖၣ်န့ၣ် ပဘၣ်ကဲထီၣ်ကဒါဒီး ဒုက္ခသည်လၢအသီအသီန့ၣ် ပတအဲၣ်ဒိးလၢၤဘၣ်. မ့ၢ်ပဒိးဘၣ်ဒၣ်ဟီ ပထံပကီၢ်ပတၢ်သဘျ့ သနာ်က့န့ၣ် ပကဘၣ်ဂဲၤအီၤလၢတၢ်ကူၣ်သ့, တမ့ၢ်လၢပကဘၣ်ဂဲၤအီၤလၢပတၢ်ဟူးဂဲၤဖးဖှိၣ်န့ၣ် တဘၣ်မ့ၢ်ဝဲလၢ ကကဲထီၣ်တၢ်ဝံတၢ်ယိးလၢကမျၢၢ်, တဘၣ်မ့ၢ်ဝဲဒ်န့ၣ်ဘၣ်. ပတၢ်ပကဘၣ်ဃုကျဲ ဒ်သိးလၢ ဒ်သိးပတၢ်လိၣ်ဘၣ်န့ၣ် ပကျဲအိၣ်ဒီဒူၣ်လီၤ, ပကျဲအိၣ်ဒီဒူၣ်လီၤ. ပမ့ၢ်ကွၢ်ကဒါက့ၤန့ၣ် လၢအံၤတကပၤနာ်က့ဒီး ပကွၢ်ကဒါက့ၤလၢ ပသုးပသံၣ်လ့တကပၤ တၢ်ဂုၤထီၣ်ပတီထီၣ်အိၣ်ဒီဒူၣ်, ဒ်သိးလၢအဝဲန့ၣ် ပတဲမးလၢကျဲဂ့ၤဂ့ၤ, လၢကၠိဂ့ၤဂ့ၤ, လၢတၢ်ဆါဟံၣ်ဂ့ၤဂ့ၤ, တၢ်ဂုၤထီၣ်ပတီထီၣ်အိၣ်လီၤ. ဒ်န့ၣ်အသိးလီၤလၢ ပဝဲဒၣ်လၢန့ၣ်တကပၤနာ်က့န့ၣ် အိၣ်ဒီဒူၣ်လီၤ. ဖျါ ပဒုးနဲၣ်အီၤန့ၣ် သနာ်က့န့ၣ် ပကဘၣ် လၢဘၣ်ဃးလၢတၢ်ဟူးတၢ်ဂဲၤလၢထံရူၢ်ကီၢ်သဲးအီၤန့ၣ်န့ၣ် ပှၤလၢဟူးဂဲၤဝဲဒုးအိၣ်မ့ၢ် တၢ်ဒုးတၢ်ယၤအခါ တၢ်ဆၢကတီၢ်အခါဒုး တၢ်ဟူးတၢ်ဂဲၤလၢဘၣ်လၢတၢ်ဒုးတၢ်ယၤတကပၤန့ၣ် လၢပှၤလၢဒုးတၢ်တဖၣ်ဒုးဒုးလီၤ. ဒီးအန့ၣ်တခါနာ်က့ ပဝဲဒၣ်န့ၣ် ဖဲတၢ်သ့အိၣ်ဒီးပှၤဒီးပမၤစၢၤလီၤ ပတတြီဘၣ်. သနာ်က့န့ၣ် အိၣ်တခါလၢ ပကဘၣ်ကွၢ်က့ၤလၢ ထံဖိကီၢ်ဖိလၢကမျၢၢ်အဂီၢ်, ကကဲထီၣ်တၢ်ဝံတၢ်ယိးလၢထံဖိကီၢ်ဖိကမျၢၢ်ဧါ, မ့ၢ်ကဲထီၣ်တၢ်ဝံတၢ်ယိးလၢထံဖိကီၢ်ဖိကမျၢၢ်ဒီး ပကဘၣ်ဘှါရှဲအီၤဒ်လဲၣ်, ပကဘၣ်မၤအီၤဒ်လဲၣ်. အဃိန့ၣ်ဒီး တဂီၤညါပဟဲထံၣ်လိာ်သးလၢ တၢ်ဂ့ၢ်တခါန့ၣ်ဒီးပာ်ယဲၢ်, အဃိန့ၣ်ဒီး ပကဘၣ်အိၣ်သကိးလိာ်သး ဒ်လဲၣ်ဒ်လဲၣ်ဂ့ၤ, ပမ့ၢ်ဒၣ်အဲၣ်ဒိးတဲဝဲန့ၣ်န့ၣ် ပမ့ၢ်ဒၣ်တဒူၣ်ဃီတထၢဃီလီၤ. ပတၢ်လဲၤကျဲန့ၣ် ခါဆူညါန့ၣ် အဝဲ အဒိအံၤ ပတၢ်ဃူတၢ်ဖိးလဲၤတပတီၢ်လံ, အထီၣ်ဒီးဝဲခံပတီၢ်သၢပတီၢ်န့ၣ် လၢခံလၢခံန့ၣ် ပမ့ၢ်ဒၣ် အဝဲ ဒ်သိးပကလဲၤက့ၤဝဲကျဲတပူၤဃီ ပတၢ်ပညိၣ်ကလဲၤဒၣ်ဝဲတမံၤဃီန့ၣ် ဒီးပဆိကမိၣ်လၢ အဝဲခါဆူညါ ဒီးပအိၣ်သကိးလိာ်သး ဒီးဆိကမိၣ်လၢ အဝဲကကဲထီၣ်မးနီၤ, ကကဲထီၣ် ဒ်သိးကကဲထီၣ်ဒီး ပကဘၣ်ဂုာ်ကျဲးစၢး ပကဘၣ်ဃုပတၢ်နၢ်ပၢၢ်လိာ်သးနီၤ. ပဝဲဒၣ်ပတဒူၣ်အံၤ ပမ့ၢ်ဘၣ်တဲလၢတၢ်အကျိၤန့ၣ် ပတၢ်အဲၣ်တၢ်ကွံ ဒီးပပှၤကလုာ်န့ၣ် အိၣ်လီၤ. နာ်က့ပှၤတဲပှၤလီၤ, ပှၤတဲပှၤ, ဝဲပအိၣ်လၢတၢ်ကထိန့ၣ် ပှၤထံၣ်ပှၤတရှဲဘၣ်, ပယီၤပဒိၣ်ပာ်ဒီး အဝဲထံၣ်ပှၤလၢ ပမၤသကိးတၢ်, ပဝဲဒၣ် KNU ယါန့ၣ်, ဒီးလၢပာ်နာ်က့ အဝဲထံၣ်ဒီးပှၤဒီး ပှၤတဖၣ်အံၤ ပယီၤအပှၤ တဲဝဲနာ်အီၤတသ့ဘၣ်. အဃိန့ၣ် တဘျီတခီၣ်န့ၣ် ပှၤကးယဲနအိၣ်တၢ်ခၢၣ်သးန့ၣ် မၤတဘၣ်ယဲဘၣ်. အဃိန့ၣ် တလိၣ်ဘၣ်, နထံၣ်ပှၤဒ်လဲၣ်ဒ်လဲၣ်ဂ့ၤန့ၣ် ပကဘၣ်ထုးဖျါထီၣ်ပတၢ်မၤအက့ၢ်, ပကမၤဖျါ, ပတတဲဘၣ်, ပကမၤဖျါလၢလက်တွေ့လီၤ. အဃိန့ၣ်န့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် တၢ်လၢတၢ်ဖံးတၢ်မၤတခါ ပမၤတဂၤ ပမၤခံဂၤတန့ၢ်ဘၣ်. အဃိန့ၣ်န့ၣ် ပကဘၣ်မၤသကိး, ပမၤထီၣ်တဒူၣ်တဒူၣ်ဝံၤ မ့ၢ်ကဲထီၣ်ခံဒူၣ်ခံဒူၣ်ဝံၤ မ့ၢ်ကဲထီၣ်သၢဒူၣ်န့ၣ် ယဆိကမိၣ်န့ၣ်တယံာ်ဘၣ်. တၢ်လၢပလိၣ်ဘၣ်န့ၣ်န့ၣ် ပကဘၣ်ဃုဝဲလၢခိၣ်နူာ် တမ့ၢ်လၢအဝဲဒၣ် ပကဘၣ် ဟ့ၣ်လီၤသးသမူ ဒုးဒၣ်လဲာ်လၢအဝဲသူၣ်ခံလီၤကၠီၤအပတီၢ်လၢန့ၣ်န့ၣ် ပတအဲၣ်ဒိးယဲၢ်ဘၣ်, ပတအဲၣ်ဒိးဘၣ်. ဘၣ်မနုၤလဲၣ်န့ၣ်န့ၣ် ပတအဲၣ်ဒိးလၢပဖိလံၤသ့ၣ်တဖၣ်န့ၣ် အဝဲကဟးဂီၤဝံၤလၢတၢ်ကလီကလီဝံၤဘၣ်. အဃိန့ၣ်န့ၣ် ပဝဲပအဲၣ်ဒိးလၢ တၢ်အဝဲန့ၣ် သုတကဲထီၣ်တၢ်ကလီကလီတဂ့ၤမး, ပမၤတၢ်မၤတခါန့ၣ် ကဘၣ်အိၣ်ဒီးအမြတ်မးနီၤ. ဒ်သိးပှၤမၤစီးပွားရေးနာ်က့ယါန့ၣ်ယဲၢ်လီၤ, အမြတ်မ့ၢ်အိၣ်မးနမၤမၤယဲၢ်လီၤ. ဒ်န့ၣ်လီၤ, ဒ်သိးပဟူးပဂဲၤလၢ ဘၣ်ဃးလၢထံဂ့ၢ်ကီၢ်ဂ့ၢ်လၢတၢ်ကရၢကရိတၢ်ဖံးတၢ်မၤနာ်က့ အမြတ်မ့ၢ်အိၣ်မးနကဘၣ်မၤ, မ့တမ့ၢ်ဘၣ်န့ၣ် နမ့ၢ်မၤဘျီန့ၣ် သံဘျီလီၤ, သံဘျီန့ၣ် အဒိးအိၣ်ဧါ, ဒိးတအိၣ်ဘၣ်. သုးဖိတဂၤသံ, သုးဖိတဂၤန့ၣ်နာ်က့န့ၣ် အဟဲကဲသုးလၢပဖိပလံၤလီၤ. ပဘၣ်ပာ်လၢပဖိပလံၤလီၤ. အဝဲသးသမူတဖျၢၣ်န့ၣ် တမ့ၢ်တၢ်အဝဲန့ၣ်ဘၣ်, တၢ်လုၢ်ဒိၣ်ပှ့ၤဒိၣ်တခါလီၤ. ပဘၣ်ဒိသမူသးလၢပကစၢ် ယဖိတဂၤ မ့ၢ်လဲၤသံလၢတၢ်ကလီကလီ ယသးကဘၣ်ဒိထဲလဲၣ်. ဒ်န့ၣ်လီၤ, လၢအဝဲသ့ၣ်နာ်က့ဂ့ၤန့ၣ် အမိၢ်အပၢ်နာ်က့ အဖိအလံၤမ့ၢ်သံတဂၤန့ၣ် အဝဲသ့ၣ်အသးကဘၣ်ဒိထဲလဲၣ်. အဃိန့ၣ်န့ၣ် မ့ၢ်သံန့ၣ် ပအဲၣ်ဒိးသံလၢအလုၢ်အပှ့ၤအိၣ်, တဘၣ်မ့ၢ်ဝဲလၢသံလၢအဘျုးအဖှိၣ်တအိၣ်ဘၣ်ဒီး ပသံတကဲဘၣ်. ယဲနာ်က့ယသံတဘူးယဲၢ်ဘၣ်, တဲဒီဒီလီၤ. ခဲအံၤကီးကန့ၢ်ထံကီၢ်, အမ့ၢ်တဲဝဲတ့ၢ်ဝဲခဲအံၤကီး က့ၢ်ထံကီၢ်လီၤသံဘူးဧါ, သံယကမၢမၤသံလီၤသးလီၤ, လိၣ်ဘၣ်, သံလီၤဝဲ. ဖိလံၤလၢခံန့ၣ် အိၣ်ဘၣ်မ့ၢ်မၢန့ၣ် ဝံၤလီၤ, သံဘူး. မ့မ့ၢ်လၢ တန့ၢ်တၢ်နီတမံၤဘၣ်ဒီး ဘၣ်သံကလီကလီဒီးသံဘူးယဲၢ်ဘၣ်. အဃိန့ၣ် ပဘၣ်ပာ်သူၣ်ပာ်သး ဒ်လဲၣ်ဒ်လဲၣ်ဂ့ၤ ပမၤတၢ်မၤတခါ ပကဘၣ်ကွၢ်ဝဲဒၣ် တၢ်လၢအဝဲန့ၣ် အဘျုးအဖှိၣ်အိၣ်ဒီးပှၤ, အဘျုးအဖှိၣ်မ့ၢ်အိၣ်ဒီး တလိၣ်ဘၣ်မၤဟီ, အဘျုးအဖှိၣ်မ့ၢ်တအိၣ်ဘၣ်ဒီး အဲၣ်ဒိးတဲဘၣ်သးလၢခိၣ်နၢ်ဟဲထီၣ်တၢ်အိၣ်ဖှိၣ်တဖၣ်အံၤ, အဃိန့ၣ် သုအါတက့ၢ်လၢသုကဲထီၣ်ခိၣ်နၢ်လံ, သုပဲာ်ဖးနီၤဖးတၢ်သ့လံ. တၢ်လၢအဘျုးအိၣ်ဒီးပကမၤ, တၢ်လၢအဘျုးတအိၣ်ဘၣ်ဒီး ပတမၤဘၣ်. လၢတၢ်အိၣ်သးဆၢကတီၢ်ခါအံၤဒီး အိၣ်ဝဲကျဲတဘိလၢ ပကဘၣ်ကဟုကယာ်က့ၤပကမျၢၢ်, ပကဘၣ်ကဟုကယာ်က့ၤတၢ်လီၢ်တၢ်ကျဲ. အဃိန့ၣ် ဒ်သိးကမျၢၢ်သ့ၣ်တဖၣ်ကအိၣ်ဘၣ်ဒၣ်ဝဲမုာ်မုာ်ခုၣ်ခုၣ်န့ၣ် ပကဘၣ်ကွၢ်ထွဲဝဲသ့ၣ်, တၢ်လၢကမျၢၢ်န့ၣ်န့ၣ် ပမ့ၢ်ဘၣ်တဲန့ၣ် အဘျုးအဖှိၣ်အိၣ်ဒီးပှၤတတီဒူၣ်, တုၤခဲအံၤန့ၣ် ပလီၤဂ့ၤကမျၢၢ် အဘျုးအဖှိၣ်အကျွ့န့ၣ် တတိၤဘၣ်, တတိၤဘၣ်. လၢညါနာ်က့ဂ့ၤန့ၣ် ပဟး ဒ်သိးလၢပအိၣ်လၢ ကီၢ်သူလ့ၤခါန့ၣ် ပဟးအီၣ်ဘၣ်ကမျၢၢ်မ့ၤန့ၣ် အိၣ်မိၢ်အ့ၣ်တိၢ် အီၣ်မိၢ်အ့ၣ်တိၢ် အိၣ်အံသၣ်အီၣ်အံသၣ်သနာ်က့န့ၣ်န့ၣ် တၢ်အီၣ်တခါန့ၣ် လုၢ်ပှ့ၤဒိၣ်နီၢ်မ့ၢ်န့ၣ် လၢပလဲၤဆ့ၣ်နီၤလၢ ဟီၣ်တဲာ်တၢ်အီၣ်န့ၣ် တဘ့ၣ်ဘီဘၣ် အလုၢ်ပှ့ၤ. အဃိန့ၣ်န့ၣ် ပသးပ့ၤနီၣ်တသ့ဘၣ် တၢ်သ့ၣ်တဖၣ်န့ၣ်. အဃိန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် အဲၣ်ဒိးတဲဘၣ်သးန့ၣ် ပကမၤတၢ်တခါခါန့ၣ် ပဆိကမိၣ်မးနီၤ ပဆိကမိၣ် တမ့ၢ်လၢ အဖံးခိၣ်ဘၣ် လၢသးကံၢ်ပူၤ တၢ်မၤတခါ ပကဘၣ်ကွၢ်ဖျါရှဲရှဲ, ပကဘၣ်ကွၢ်ဖျါရှဲရှဲ, မ့ၢ်ဝဲလၢ အဝဲအပီၢ်ယၤဒီး နစါကွၢ်ကန့ၣ် တဘၣ်မ့ၢ်ဝဲဘၣ်. ဘၣ်မၤလၢ လီၤတံၢ်လီၤဆဲး, အသူဒီးအဝါန့ၣ် ပဘၣ်ခွဲးအီၤမ့ၢ်တဲာ်, တဘျီတခီၣ် ပဝဲဒၣ်န့ၣ် ပသးဂ့ၤ, ပတၢ်ကရၢကရိတဖုအံၤ ပမ့ၢ်ကွၢ်န့ၣ် ဘၣ်ဃးလၢ အဝဲန့ၣ် တၢ်အဲၣ်ပှၤ ယၤနာ်က့ဒ်န့ၣ်လီၤ. မ့ၢ်ပှၤအဲၣ်ယၤတအဲၣ်ယၤ ယတသ့ၣ်ညါဘၣ်, ယအဲၣ်ပှၤခဲလၢာ်လီၤ. လၢယသးကံၢ်ပူၤန့ၣ် လၢယက အဝဲဒၣ် ယကဆိကမိၣ်လၢ တၢ်ဟးဂူာ်ဟးဂီၤလၢတၢ်က့ၣ်တၢ်ကူန့ၣ် ယၤန့ၣ်လ့ၤတက့ၤယတအိၣ်, သနာ်က့ဒီး လၢပဖီခိၣ် မ့ၢ်ပှၤကအဲၣ်ဒ်သိးပအဲၣ်ယဲန့ၣ် ပတဲတဘၣ်ယဲဘၣ်ဘၣ်နီၤ. ခီဒုဒီး ပအဲၣ်ပှၤ, ပအဲၣ်ပှၤလၢအသး တၢ်လၢအသ့ပမၤစၢၤ, လၢအဂ့ၤကတၢၢ် ပပှၤကလုာ် ပအဲၣ်ဒိးတၢ်ကူတၢ်ဖီၣ်, ပတအဲၣ်ဒိးတၢ်သဘံၣ်သဘုၣ်ဘၣ်, ပတအဲၣ်ဒိးအ့ၣ်လိာ်သးဘၣ်, ပပှၤကလုာ်နံၣ်ပှဲၤလါပှဲၤအ့ၣ်လိာ်သး ယံာ်လံ. အဃိန့ၣ် ပကဒဲကဒဲန့ၣ် ပတအဲၣ်ဒိးအ့ၣ်လိာ်သးဘၣ်. သနာ်က့န့ၣ် တၢ်လၢတၢ်တကဲသုးလီၤဒုး မ့ၢ်ယၤ ဝဲဒုးပဒီး ပအဲၣ်ပှၤလီၤ. ပှၤမ့ၢ်တအဲၣ်ပှၤဘၣ်ဒီး ပှၤမ့ၢ် ပတတဲဘၣ်မ့ၢ်နီၤလၢ အဝဲန့ၣ်သုးပဒိၣ်ဂ့ၤဂ့ၤ သုးဖဲလဲၣ်ဂ့ၤဂ့ၤ, နကဲသုးဘျီ ပှၤမ့ၢ်ဟဲခးနၤဘျီဒီး မၤယါလီၤ. ပှၤမ့ၢ်ဟဲခးနအိၣ်ညါန့ၣ် အိၣ်သ့ဧါ. အဃိန့ၣ် ပကမၤလၢအဂ့ၤကတၢၢ်လီၤ. သုတကဲထီၣ်တၢ်အ့ၣ်လိာ်သးဂ့ၤ, သုတကဲထီၣ်တၢ် အဝဲလၢတၢ်ဒုးတၢ်ယၤတၢ်ခးလိာ်သးပတီၢ်ဂ့ၤန့ၣ် ပကမၤလၢအဂ့ၤကတၢၢ်လီၤ. ပကဃုကျဲလၢအဂ့ၤကတၢၢ်လီၤနီၤ. အဃိန့ၣ် တနံၤညါအံၤဒီး ပထံၣ်ဘၣ်န့ၣ်သု ဒီးပသးမုာ် ဒ်လဲၣ်ဒ်လဲၣ်ဂ့ၤန့ၣ် ခဲလၢာ်န့ၣ်မ့ၢ်ဒၣ် ပတဒူၣ်ဃီတထၢဃီလီၤန့ၣ် အဲၣ်ဒိးတဲဘၣ်သးလၢလီၢ်ခံကတၢၢ်ဖဲန့ၣ်လီၤ. တၢ်ကလီၤ. ခိၣ်ခွဲးကူးသယၤသ့နီၤ, အိၣ်ဒ့မးမကီၢ်ဖဲဒၣ် ဝဲသးသးမ့ၢ်ကူးသယၤသ့နီၤ, အငါယၤ ကဲ ကဲ ကဲ, တၢ်ဘျုး တၢ်ဘျုး, ပှၤတဆံနံၣ်န့ၣ် ဟ့ၣ်ပကၤဒီး, တဲမးလၢဝဲတမ့ၢ်သးဒၣ်, ကဲစါမဲလူၤဒံးဖဲ, ပကၤနီၤ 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 မ့ၢ်နီၤ သံယၤ, တဲဘၣ်နီၤ ကွ့မကီၢ်ဖဲဒၣ်န့ၣ် မ့ၢ်ပၢ်အံၤန့ၣ် ဆီညါနီၤ, တဘ့ၣ်ဝဲကဲ, ခိးဘ့ၣ်ဝဲငါန့ၣ်ဝဲနီၤ, ကဲမစါလၢလူၤဘၣ်, တဘ့ၣ်ဝဲငါန့ၣ် လၢတီၤ, မ့ၢ်ပၢ်အိၣ်တဘ့ၣ်မး, ယၤလၢမၤသးယူၤယူၤလၢယၤဒံး, ယၤလၢဘၣ်နီ ယၤဟိဘဲဂၤဂီၤယၤဝဲနီၤ, ဘၣ်လဲၤဟံးဂ့ၤထံလၢဝဲပၢ် ပှၤဖဲမုၢ်ကအိၣ်တဂၤလီၤဒီး ပကနၣ်တကးသ့နီၤ, မ့ၢ်လၢယူၤယဲဘၣ်ဒီး တဘၣ်တဘၣ်, မၤလၢတၢ်ဟဲဝဲ, မၤလၢယိၤကီၢ်တၢ်မၤလၢအတီၢ်မိၢ်က့ၤလဲၤဝဲဒၣ် လၢကသူဝဲဒၣ်န့ၣ် မ့ၢ်ပူၤဒီးအကါဘီမၤတဲဝဲဒၣ် ဒီမှာ ဗီဒီယိုရိုက်ခိုင်းတာ ဒီဘူး ဒီဘူး န့ၣ်လဲၣ် ဟိုလောစ့လိုက်ပွဲလာယူလို့ရတယ်နော် တကမကဲမတလဲညါ လဲဝဲ န့ၣ် န့ၣ်ယလဲၣ် မၤညါတၢ်မတူ ရှေ့တန်းရောက် ကျောင်းသားတပ်မတော် ရဲဘော်တွေ ဖြစ်ပါတယ်။ ရေချိုးခန်း ပျော်နေတာပါ စိတ်မညစ်ပါဘူး။ ဝဲ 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 ကၠီစ့ဖိခးလၢညါ, ဝဲ ယၤဝံၤ, ပျံၤ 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 ပျံၤ, က့ၤလၢ ကွဲးတံၢ်ဝဲ, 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 ကောင်းတယ် ကောင်းတယ်, မြန်မြန် မြန်မြန် မြန်မြန်, ပြောမပါ, ရရ, မြန်လဲၣ် မြန်လဲၣ်, ယၤ, ကွၢ်တံၢ်ဝဲ ကွၢ်တံၢ်ဝဲ, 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 နၤစးနီၤဝဲနီၤ, ယပြန်လာခဲ့, ခဏခဏ, ခါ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 , နီတလိၣ် နီတလိၣ်, ပျီပျီမီၢ်ဝံၤယၤမး. တလုံးပဲပေါက်တယ်, ခဏလောက် ခဏလောက်, ဟိုဘက်ကပစ်တယ်, နေရာနည်းနည်းပြောင်း, အခါနည်းနည်းပြောင်း, ခဏနေ တို့မဆွဲနဲ့ သူတို့အရင်ဆွဲကြည့်, ခဏစောင့် ငါတို့ဒီကဆွဲမယ်, သူတို့အရင်ပြေးခဲ့ ခုနကွက်တီပဲ, အစင်းမှာ 40 နည်းနည်းထပ်တိုး, အစင်းမှာ 40 လောက်, မပစ်သေးနဲ့ မပစ်သေးနဲ့။